လဲၤလဲၤက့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 ၤလဲၤ. လ့ကီးလ့ကီးလ့ကီး. တခိၣ်ဒီးဘီဖဲန့ၣ်လီၤ. ဝဲလိလဲၤ အခြေအနေ ညီလေး အခု အခြေအနေကတော့ အေးဆေးပါပဲ။ အေးဆေးပဲနော်။ အေးဆေးပဲ။ လက်နက်ကြီးထု ဘာညာပဲရှိတယ်။ လေယာဉ်လာမယ်လို့ပြောတယ်၊ မလာသေးဘူး။ အခုထိ စောင့်နေရ လေယာဉ်။ ဟုတ်တယ်။ မိုက်တယ်၊ မိုက်တယ်။ ခါမှာ ဟာ ဖုန်းမှာပစ်တော့လား။ ဖုန်းမှာ မပစ်သေးဘူးထင်တယ်။ ဘာသာလဲ။ ဘာ လက်နက်ကြီးထုတယ်။ လက်နက်ကြီးထုတယ်။ ဖုန်းမှာလက်ထုတယ်။ ဒီလိုရောက်တယ်။ ဒီလိုရောက်တယ်။ ကြောက်တယ်။ ဒီလိုတော့ကြောက်တယ်။ ဖလူးဘက်ထုတယ်၊ ဖလူးဘက်။ ဟုတ်။ ဘယ်ဘက်ထုတယ်။ 120 မမလား။ ဟုတ်တယ်၊ 120။ မ့ၢ်နီၢ်ကါလဲၣ်။ အိၣ်ဖဲန့ၣ်ပှၤ တၢ်မဲာ်ညါကတၢၢ်လီၤ ဟဲကွဲနၤအံၤ လၢန့ၣ်ကခးလီၤဒ်န့ၣ် ကခးလီၤ drone တဘၣ်ဒိလီၤ ပမၤဘျဲၣ်ကဲလီၤ ပှၤဒိၣ်မၤအီၤလီၤ တဲတဲနဝၤကျါ တခိၣ်ဒီးဘီလၢန့ၣ် ဘၣ်လၢန့ၣ် လၢန့ၣ် လဲၤန့ၣ်လီၤ လဲၤ နဖိတၢ်လၢမ့ၢ်အိၣ်လၢ အိၣ်ဖဲနၤယဖိခွါန့ၣ် ခးလံ ခးလံ တဂၤလၢတလီၢ်ခံ ဖးယံၤဒံးဧါ လၢကဒီးဘီ မၤဒ်လဲၣ် တၢ်အိၣ်သး တၢ်ပယီၤဒ့ ဂ့ၤလီၤနီၤ ခဲလၢတၢ်မဲာ်ညါတတီလီၤနီၤ ပယီၤဖဲလဲၣ် ပယီၤဖဲလဲၣ် ကလဲၤခးပယီၤဖဲလီၤ တၢ်ကုၢ်အသး တၢ်ကီၢ်တုၤလၢလံ တၢ်ပယီၤတၢ်အိၣ်သးကဲ တၢ်အိၣ်သးလၢဒုၣ်ဒါတၢ်ကတၢၢ်ကဲ ဒုၣ်ဒါဒုးလၢန့ၣ်တီၤန့ၣ် အကၠိၣ်လဲၤလဲၤလီၤ လၢန့ၣ်တီၤကၠိၣ်လဲၤနီၤ တၢ်ကပၤတီၤန့ၣ် ပခးမဟါန့ၣ် တလၢထီၣ်ဝဲမး လၢကဲန့ၣ် ဟဲထီၣ်ကျိၤလီၤ အက့ၤလီၤလံ တၢ်ကလုၢ်လီၤလၢဘၣ်က့ၤလီၤလံ နၢ်ဟူန့ၣ်ဟဲ ဘၣ်ထီၣ်တကျိၤဘၣ် အသုးရ့ၣ် အဝဲသံဒီးရ့ၣ် အသုးရ့ၣ်ခိၣ်နၢ်သံလဲၣ် ပခးမဟါန့ၣ် အဝဲကၠီတဂၤလၢ နကွဲးလံလၢယၤ အဝဲလၢစူၤတကီၢ် မၤကဲနကဲသးဖဲလီၤ ဟဲထီၣ်တုၤလၢယၤလီၤ မၤကဲနီၤ လၢယၤတဝီနီၤ ပခးလၢန့ၣ် လဲၤလဲၤဝဲ တၢ်သူလဲၤအန့ၣ်ပယီၤလံလိာ်ပျံၤထီၣ်လၢၤဘၣ် ပျံၤဝဲလၢ Hello ကဲ ယၤလၢသုးမုၢ်ဒိၣ်သ့ၣ်တဖၣ်လၢတၢ်မဲာ်ညါ ဘၣ်လဲၣ် ဘၣ်လဲၣ် KNLA အကၠိလၢလဲၤလီၤ KNLA လၢလဲၤလီၤ ခါန့ၣ် ပကွၢ်လီၤလၢတၢ်မဲာ်ညါန့ၣ်နီၤ လဲၤဆွေးနွေးပွဲနီၤ ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ် ပကလဲၤလီၤလၢန့ၣ် ဒိးဘီဒီး ပှၤမထံနီၤ ခဲကကမၣ်လီၤ ပလဲၤဝဲဒုးလံနီၤ ဝဲလီၤလူၤလံနီၤ ပှၤအံၤခဲနာ်က့ ပလီၤလူၤလံ ပလီၤလူၤကါကဲဟူပလီၤနၤဝဲ လၢကဆီဝါလဲမး လၢကဆီမံနီၤလဲမး နထီၣ်ပျးမ့ၢ်မၤလီၤယလီၤ ဝဲ ယဆိကမိၣ်ဟံၣ်စဲးန့ၣ်ဖိ တၢ်အိၣ်သးစဲးဝဲ ဖိသၣ်န့ၣ် ဖိခွါန့ၣ် တဲ အဝဲက့ၤဖျါ အဝဲက့ၤအဘၣ် အကဲဟဲတုၤလၢတၢ်မဲာ်ညါလံ တၢ်နဲနဲ ခွးဝံၤသွား ခွးဝံၤသွား ကျိခးကဘီယူၤအံၤ, ကဘီယူၤခးလီၤတဲာ်နီတဘ့ၣ်တဘၣ်နီၤ, ခဲတဘူၣ်ဘၣ်, ဟးကိးပသူကလၢ် ပၢ်တပိာ်မုၣ်နီၤဒီး, လဲၤထီၣ်သ့န့ၢ်တၢ်လီၢ်ကန့ၢ်တပိာ်မုၣ်တဂၤတထံၣ်ဒီး မ့ၢ်ကလဲၤယၤ, တၢ်နီၢ်ကါဖိဒုးတၢ်န့ၣ်ဘၣ်, တၢ်ဝဲယၤန့ၣ် ဒိတၢ်ဝဲလီၤ. ဝဲတခါ တဘၣ်ဒိဒံးနီၤ, တမ့ၢ်ဘၣ်တအဲၣ်ဒိဘၣ်. ယူၤချံမး, တၢ်ဘံၣ်တၢ်ဘၢလီၤတံၢ်လီၤလၢန့ၣ်. တရၤလံလၢ ဖဲကဆီဝါလ့ ယကလဲၤလီၤလူၤအီၤခဲအံၤလီၤ. OK ဒီး နခိးကနၣ်မးတၢ်ကစီၣ်, ငစဲယလၢငစဲ, ခဲအံၤန့ၣ် ဒုၣ်ဒါဒုးဟူးဂဲၤကျိဖးဒိၣ်ဒုးသီနီၤ, ဘၣ်ဒုးသီကနၤလီၤ. ဃိန့ၣ်လၢ အဝဲဒၣ်သုးခိၣ်ဒးဘီဒုးဟူးဂဲၤဒုးနာ်က့ဒုး ယနာ်လၢ သံလၢာ်လံဧါ. ဒးဘီအ့ၣ်လီၤလဲၣ်. ဖဲန့ၣ်တပၤဘၣ်. ကဲဘၣ်က့ၤဘၣ်. ခဲခဲအံၤတဲပၠး တၢ်အိၣ်သးန့ၣ် ခဲခဲအံၤ တၢ်အိၣ်သးမၤသး လီၢ်ခံကတၢၢ် တၢ်အိၣ်သးကဲန့ၣ်, တၢ်အိၣ်သးလီၢ်ခံကတၢၢ်ဒီး အဝဲပယီၤသုးဒ့ဟဲထီၣ်တိဘၣ် အဝဲဒုးယၤတဒုးယၤမး, သုးရ့ၣ်သၢဘ့ၣ်သ့ၣ်ညါထွဲန့ၣ် တၢ်ဒီး အဝဲသုးကီၢ်ဆၢဟဲလီၤ ဟဲထီၣ်ဆှၢအီၤတကုာ်လီၤမး တတုၤလံဘၣ်, ဟဲထီၣ်ပၠးအကျဲ, ဘၣ်ဆၣ်ဒီးပခးဝဲမဟါတနံၤညါဖဲ အံၤအီၤဒီး အသုးရ့ၣ်တဘ့ၣ်အီၤဒီး နၢ်ဟူသံဒီးသုးရ့ၣ်ခိၣ်မး သုးရ့ၣ်ခိၣ်ခံမး, မ့မ့ၢ်လၢအပှၤဒီးဘၣ်ဒိဒီဒူၣ်ညါ ယလဲၤလီၤကွၢ်မဟါန့ၣ် အကၠိၣ်အိၣ်ဒီဒူၣ်ညါဝဲတၢ်ဖးလဲၣ်, ဖဲန့ၣ်ဒီးတၢ်ပီးတၢ်လီဒီဒူၣ်, အဝဲ ဝံၤလီၤဒီးတနံၤညါအီၤဒီး ပဟဲက့ၤလီၤဆ့တၢ်လီၢ်တၢ်ကျဲ ပလဲၤလီၤ ဆ့ဝဲဖဲကဆီဝါလ့ တၢ်လီၢ်ဘၣ်, လၢလာ်န့ၣ်ခဲအံၤ သုနၢ်ဟူတၢ်လီၤခးဘၣ်ဖဲလီၤ, ခးက့ၤလီၤတဒူၣ်န့ၣ်အီၤဒီးတိၢ်လီၤပပှၤလၢန့ၣ်ဒူၣ်, မ့မ့ၢ်ဖဲတၢ်တဒူၣ်အီၤဒီး ပကလူၤတရီးလၢတပၤမး, တၢ်အိၣ်သးဒ်လီၤဆီဝဲ အိၣ်ဒၣ်လၢပယီၤန့ၣ် ပနၢ်ဟူလၢကက့ၤ ကဲပဒံးဧါ, ယဲၢ်ကယၤ, အဝဲသ့ၣ်တဲလီၤဝဲဒၣ်ကျိဖးဒိၣ်မး, တၢ်ဆံးန့ၣ်တဂ့ၤဘၣ်အဃိဒီး ပကဘၣ်ဖျိးသးလီၤ, ပအိၣ်လၢတၢ်မဲာ်ညါ, ပက့ၤဒီးပှၤနခံဧါ. ပာ်ခိၣ်ချံလီၤ. ကဲ နုာ်လီၤလၢကါပူၤ, အစ့မးန့ၣ်မးလၢ်, အဝဲ လီၤသူလ့ၤခဲအံၤဒုးဒၣ် ဟးဒိးလၢကါလီၤမး, မ့ၢ်လၢမိၢ်ပၢ်ဖံဖုကၠိဒုးနးတကဲမး, မ့ၢ်ပကၠိအီၤဒုးဒီးပဒုးဘၣ်ဒ်, ပဟးဒိးလၢကါပဒုးဘၣ်ဒၣ်လၢကါဝဲဒုး, တၢ်ဖိတၢ်လံၤလၢပှဲၤယံၤလီၤ, အန့ၣ်ဖိသၣ်န့ၣ် တလိၣ်တၢ်ဆံးဘၣ်မး. အန့ၣ်ခဲအံၤ ယၤလဲၤစီၤကီၢ်, စီၤကီၢ်ပထံၣ်အသးလၢ Facebook လီၤ, မနုၤကါဒ်န့ၣ်, ခဲကဲဖဲကထံၣ်အသးလၢမဲာ်သကိးမဲာ်လၢတၢ်မဲာ်ညါအံၤ, တၢ်လၢကီၢ်ချၢဒီးကီၢ်ပူၤကထံၣ်လီၤတၢ်အံၤတညီဘၣ်နီၤ တၢ်အံၤ, တၢ်မဲာ်ညါယါအံၤန့ၣ်, တၢ်မဲာ်ညါယါအံၤ, ပှၤလၢဟဲဘၣ်တၢ်ဆိကတၢၢ်ယၤလီၤ, သနာ်ဆိကတၢၢ်လီၤ, ပှၤလၢဟဲဆိကတၢၢ်ယၤလီၤ, ဟဲလၢပှၤခးကျိပိာ်ဒုဒုလၢဒ်အိၣ်နၤလီၤ. ခိၣ်ဘီဒံးကး, နည်းနည်းပြောပါ ညီလေး, အရေးတမ့ၢ် ဟော်ရမည်မဟုတ်လား, ဘာဖြစ်လို့ ဒီမှာလာ စစ်သားလာပစ်တာလား, နည်းနည်းပြောပြ. ဒီ ဘာလို့လဲဆိုတော့ ဒီအာဏာသိမ်းတာကို မကြိုက်လို့, မကြိုက်လို့ အာဏာရှင်ကို လာတော်လှန်. ပြီးရော ညီလေး ဘာပြောချင်လဲ, ကိုယ့်လူမျိုးတွေ နိုင်ငံခြားမှာရှိတယ်လေ, နည်းနည်းပြောပြ ပြောပေးပါဦး. မကြာတော့ပါဘူးလို့ ပြီးတော့မှာပါလို့. အခု တဗျူဟာလုံးတော့ ပြုတ်နေပြီ။ ဗျူဟာလုံးပြုတ်နေပြီ။ တဗျူဟာမဟုတ် နှစ်ဗျူဟာတော့မှ တက်လာတာ။ ပုံမှန်နဲ့တွေ့ရင် အကုန်ပြုတ်ပဲ။ တဲပသးဒီး အဝဲဒၣ် က့ၤမ့ၢ်တုၤလၢဟံၣ်ဘၣ်လီၤဒီး ကပျးဝံၤလီၤ. ခဲခဲန့ၣ် လၢတၢ်ဘံၣ်တၢ်ဘၢအဂီၢ်ဒီး တကဲထီၣ်ဒံးဘၣ်. အဝဲဒၣ်ဘၣ်ကွၢ်က့ၤဝဲဒၣ်ပှၤကလုာ်လၢသုးမုၢ်ဒိၣ်လၢတၢ်မဲာ်ညါတၢ်ဘံၣ်တၢ်ဘၢယဲ ပှၤဆိကတၢၢ်ဒ်ယၤလီၤ ပခိၣ်တဲဝဲ လၢတၢ်မဲာ်ညါန့ၣ် ကဲကဲခးလၢကဘီယူၤ ကဲခးကဘီယူၤ ကဘီယူၤဟဲမးနီၤ. ဟဲထီၣ်ခးပှၤမး ဟဲထီၣ်ခးပှၤအဖီခိၣ်န့ၣ် ပခး သံအါသံအါဘျီဒီး လၢဗျူဟာ လၢ အဝဲ တယၤဒီတဘ့ၣ်ညါ တယၤဒီတဘ့ၣ်အဖီခိၣ် ပပှၤလၢတၢ်မဲာ်ညါခးအီၤသံယံာ် မ့ၢ်ဝံၤအပှၤဘၣ်ဒိဟဲထီၣ်ယီၤဝဲဒၣ် ကဟဲထီၣ်ယီၤဝဲအဂီၢ်န့ၣ် ပပှၤလၢတၢ်လီၢ်ခံတဒူၣ်ဟီခီပ့းခံမး အခဲပပ့းခး ပပ့းခးခံကပၤကန့ၣ်လီၤဒီး မၤလီၤကဘီယူၤလံမး. အန့ၣ်အဃိသတး ဘၣ်ယိၣ်တၢ်လၢနဂီၢ်အဃိသတးဒီး ပဟဲက့ၤဆိကဝဲ အဝဲဒၣ်ခီဖျိလၢ ယနာ်ယဖိပၢ်ဃုာ်အံၤမးနီၤ အဝဲဒၣ် ယပှၤဖိသၣ်ပၢ်ဃုာ်န့ၣ် ယဘၣ်ထဲယသးတယဝဲယလဲၣ် ပှၤလၢ မ့တမ့ၢ်ဒ် မ့ၢ်တဖဲန့ၣ်လီၤ. တၢ်ဒုးဘိနလဲၤနီၢ်ကီၢ်ဝဲ နကပၢၤထီၣ်လီၤလၢနတၢ်မိၣ်ယါနတၢ်ယံာ်လီၤ. နမ့ၢ်အိၣ်လၢတၢ်လီၢ်ခံဒ်တထံၣ်တန့ၢ်ဘၣ်. လၢ ရိကၠါဝဲန့ၣ် ရိကၠါ မတၤကွဲးလီၤ. အဝဲပှၤပှၤလီၤမး ပှၤပှၤကွဲးလီၤမး. ပှၤသုးဖိဒုးအိၣ်ကျဲကတၢၢ်တၢၢ်လီၤ ဟဲဒုးတဖျိနီတစဲးဘၣ် ဘၣ်မနုၤလဲၣ်န့ၣ် စးလၢယဟဲထီၣ်န့ၣ် ယဟဲက့ၤလီၤကဲန့ၣ် ကတၢၢ်တၢၢ်လီၤ. တၢ်မၤစၢၤလၢတၢ်ကပၤမ့ၢ်တအိၣ်ဘၣ်န့ၣ် ပှၤမၤစၢၤမ့ၢ်တအိၣ်ဘၣ်န့ၣ် ဟဲတိၢ်ဝဲတဖျိဘၣ်. အန့ၣ် ကဲမ့ၢ်န့ၣ် BGF ဒုး ဟဲထီၣ်ဘၣ်နီၤ. BGF န့ၣ် ကပၤဒီး ပမၤန့ၢ်ကျိ အဝဲကျိ အဘီန့ၣ် 16 ဘီဘၣ်နၤ ပယီၤသုးဒ်ဆိကမိၣ်တကၠီၤဘၣ်. နဒ်လဲၣ်ဒ်လဲၣ် မ့ၢ် BGF နာ်က့ဒီး အဝဲ အအဲၣ်ပှၤကလုာ်အိၣ်ယံၤ တနီၤနီၤဒ်ဂဲၤထီၣ်စံၣ်အိၣ်မး. တၢ်ပှၤကညီဖိဒ် တၢ်ကလီၤညီပယီၤခဲလၢာ်ဒ်တလီၤဘၣ်လဲၣ် ဆိကမိၣ် မုၢ်လၢ်လၢ ဟဲက့ၤလၢပအိၣ်လီၤမး. ပှၤလၢအဲၣ်ဒိးခးပယီၤစ့ၢ်န့ၣ် ဟဲက့ၤလီၤလံ, ဟဲက့ၤလီၤလံ, မုၢ်ကန့ၣ်ကျိသီဒံး.